ဒိကနၣ်သကိးလံာ်စီဆှံလၢ မုၢ်ဝဲနၣ်ရံၣ်ဝဲဒ်မ့ၢ်ပပၢ် လၢကဟ့ၣ်ပှၤတၢ်ကစီၣ်ဃုထၢဘၣ်ဝဲအသိးန့ၣ်လီၤ. ဖျါဝဲဖဲ လံာ်ဝံစကၤရယၤ အဆၢဒိၣ် 9 အဆၢဖိ 9, ယိၤၡူအဖိမုၣ်ဧၢ, သူၣ်ဖှံသးညီဒိၣ်ဒိၣ်ကလဲာ်တက့ၢ်. ယရူၤၡလ့ၣ်အဖိမုၣ်ဧၢ, ကိးပသူထီၣ်တက့ၢ်. ကွၢ်ကွၢ်, နစီၤပၤဟဲဆူနအိၣ်လီၤ. တီဝဲလိၤဝဲ ဒီးအုၣ်က့ၤခီၣ်က့ၤတၢ်လီၤ. အသူၣ်စူၤအသးစူၤ, ဒီးဒိကတ့ၢ်ယီၤ, ကတ့ၢ်ယီၤအသးစၢ်ဒၣ်လဲာ်, ကတ့ၢ်ယီၤမိၢ်အဖိလီၤ. ခံတီၤတတီၤဖျါဖဲလံာ်မးသဲအဆၢဒိၣ် 23 အဆၢဖိ 1 ပတုၤလၢ 11, ဒီးတုၤအလဲၤဘူးထီၣ်လၢယရူၤၡလ့ၣ်, ဒီးတုၤဝဲလၢ ဘ့းတဖၤက့ ဖဲကစၢၢ်တ့ၢ်စၤယံာ်ဒီး, ယ့ၣ်ၡူးမၢလီၤအပျဲၢ်အဘီၣ်ခံဂၤ, ဒီးစံးဘၣ်အီၤ, လဲၤဆူသဝီအိၣ်တဃီၤဒီး သူၣ်ဒီးတူၢ်ကထံၣ်န့ၢ်သကိးခါ, ကတ့ၢ်ယီၤတဒုးဘၣ်တၢ်စၢဃာ်အသး, ဒီးအဖိတဒုးအိၣ်ဒီးအီၤလီၤ. ဃ့ၢ်လီၤကွံာ်ဒီးမိၢ်အီၤဆူယအိၣ်တက့ၢ်. ဒီးပှၤတဂၤမ့ၢ်စံးဘၣ်သုတမံၤမံၤဒီး သုစံးဝဲ, ကစၢ်မၢအီၤအလီၢ်အိၣ်လီၤ. ဒီးကဟ့ၣ်ယုာ်အီၤသကိးကါလီၤ. တၢ်ခဲလၢာ်အံၤမၤအသးဒ်သိးဝံကလုၢ်ကလၢထီၣ်ပှဲၤထီၣ်ဝဲလီၤ. စံးဝဲဒၣ်, စံးဘၣ်စံယိၣ်အဖိမုၣ်, ကွၢ်ကွၢ်, နစီၤပၤဟဲဆူနအိၣ်, အသူၣ်စူၤအသးစူၤဒီးဒိကတ့ၢ်ယီၤ, ကတ့ၢ်ယီၤအသးစၢ်ဒၣ်လဲာ်, ကတ့ၢ်ယီၤအဖိလီၤ. ဒီးအပျဲၢ်အဘီၣ်တဖၣ်န့ၣ်လဲၤမၤဝဲဒ်ယ့ၣ်ၡူးမၢလိာ်အီၤအသိး, ဒီးမိၢ်ကတ့ၢ်ယီၤန့ၣ်ဒီးအဖိ, ဒီးဒါလီၤအကူအသိးလၢအလိၤ, ဒီးအဝဲဒၣ်ဆ့ၣ်နီၤလၢအဖီခိၣ်လီၤ. ဒီးပှၤအိၣ်မူအါဒၣ်တၢ်တက့ၢ် ဒါလီၤအကူအသိးလၢကျဲအပူၤ, ဒီးအဂၤတနီၤနီၤပဲလီၤသ့ၣ်ဒ့, ဒီးကလ့ၣ်လီၤဝဲလၢကျဲအပူၤလီၤ. ဒီးပှၤအိၣ်မူလၢအလဲၤလၢညါ, ဒီးပှၤလၢအလဲၤလၢခံတဖၣ်န့ၣ် ကိးပသူထီၣ်ဒီးစံးဝဲဒၣ်, စီၤဒၤဝံးအဖိခွါဧၢ, အုၣ်က့ၤခီၣ်က့ၤခဲကနံၣ်အံၤတက့ၢ်. ပှၤလၢအဟဲလၢယွၤအမံၤတဂၤအံၤ မ်အဘၣ်တၢ်ဆိၣ်ဂ့ၤတက့ၢ်. အုၣ်က့ၤခီၣ်က့ၤခဲကနံၣ်အံၤ လၢတၢ်ထီကတၢၢ်တက့ၢ်. ဒီးတုၤအလဲၤနုာ်ဆူယရူၤၡလ့ၣ်အပူၤဒီး, ပှၤတၢထီၣ်တၢလီၤဒီးဝ့ၢ်ညါ, ဒီးစံးဝဲဒၣ်, အအံၤမ့ၢ်မတၤတဂၤလဲၣ်. ဒီးပှၤအိၣ်မူစံးဝဲဒၣ်, အအံၤမ့ၢ်ယ့ၣ်ၡူးဝံတဂၤန့ၣ် လၢစၤရ့လးကၤလံၤလးအပူၤလီၤ. မုၢ်ဆါနၣ်ရံၣ်ဝဲအံၤ ပှၤလၢကဟ့ၣ်ဂံၢ်ဘါပှၤ ဟ့ၣ်ပှၤတၢ်ကစီၣ်လၢမ့ၢ်ပပၢ် သရၣ် Doctor ဘျုးမူတီ, ခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအိၣ်လၢလၢပှဲၤပှဲၤ လၢကဟ့ၣ်ဂံၢ်ဘါပှၤ ဒီးပှၤကိးဒံနီၢ်ဂၤဒဲး ပကအိးထီၣ်သးမဲာ်တြဲၤ ဒီးပကဟံးန့ၢ်ဒီးစိာ်မူသကိးလၢပတၢ်အိၣ်မူပူၤန့ၣ်တက့ၢ်. နံၣ်လၢအဂ့ၤလီၤ. အဆိဒီးဒိၣ်အါ, သးခုစံးဘျုးဘၣ်ယဲကစၢ်ယွၤအဘျုးအဖှိၣ်ဒိၣ်မး လၢယဒိးန့ၢ်ဘၣ်တၢ်ခွဲးတၢ်ယာ် တၢ်ဆၢကတီၢ် လၢယကစံးကတိၤဘၣ်ကစၢ်ယွၤအကလုၢ်ကထါ လၢဒီပုၢ်ဝဲၢ်မိၢ်ပၢ် သရၣ်သမါသ့ၣ်တဖၣ်အမဲာ်ညါအဃိ စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒ်န့ၣ်အသိးစံးဘျုးဘၣ်စ့ၢ်ကီး မိၢ်ကၠိစီဆှံ ကၠိခိၣ်ကၠိနၢ် မိၢ်ပၢ်သရၣ်သမါ ပှၤဘၣ်မူဘၣ်ဒါသ့ၣ်တဖၣ် လၢဟ့ၣ်ခွဲးဟ့ၣ်ယာ်ယၤ လၢဆၢကတီၢ်နၣ်ရံၣ်ခဲအံၤ ဃုာ်ဒီးပှၤမၤသကိးတၢ်ဒီးယၤ လၢတနံၤညါအံၤတၢ်ဘူၣ်တၢ်ဘါ အကတီၢ်အံၤ စံးဘျုးဘၣ်သုဒိၣ်မး လၢသူၣ်ဒီဖျၢၣ်သးဒီဖျၢၣ်န့ၣ်လီၤ. တနံၤညါအံၤဒ်မ့ၢ်ထီလာ်အမုၢ်နံၤ, ပသ့ၣ်ညါလီၤ. တချုးပကစၢ်သးဘိယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်က့ၤ အနံၤအနွံန့ၣ် တချုးတနွံန့ၣ် ပထံၣ်ဘၣ်ဝဲဒၣ်ပကစၢ်သးဘိယ့ၣ်ၡူးခရံာ် ဒ်သိးဒီးကနဲၣ်ဖျါထီၣ် တၢ်မၤနၢၤအဂီၢ်န့ၣ် အဝဲဒၣ်န့ၣ် လဲၤနုာ်လီၤဝဲဒၣ်ဆူဝ့ၢ်ယရူၤၡလ့ၣ် လုၢ်ထီၣ်အသး ဒ်သိးဒီးကမၤလၢပှဲၤဝဲဒၣ် ဝံတၢ်စံးပာ် လၢလံာ်စီဆှံအလီၢ်လံၤတကတြူၢ်ပူၤအသိး, ဒီးဒ်အမ့ၢ်စီၤပၤထဲတဂၤဧိၤလၢ အဟဲစိာ်န့ၢ်နံၤ ပှၤဟီၣ်ခိၣ်ဖိသ့ၣ်တဖၣ် တၢ်ဃူတၢ်ဖိး ဒီးသးအတၢ်ဃူတၢ်ဖိး လၢပှၤကူပှၤကညီအပူၤ ဒ်စီၤပၤတဂၤအသိး လၢအတၢ်ဟဲနုာ်လီၤဝဲဒၣ်ဆူဝ့ၢ်ပူၤအံၤန့ၣ်လီၤ. ဒ်န့ၣ်အသိး ဖဲန့ၣ်န့ၣ် ပကထံၣ်ဘၣ်ပှၤဂီၢ်မုၢ်သ့ၣ်တဖၣ် တူၢ်လိာ်အီၤ တုၤဒၣ်လဲာ် အဆ့ကၤသ့ၣ်တဖၣ်ဒါလီၤဝဲဒၣ်, ဝံးဝးဝဲဒၣ်ထီလာ်, ကိးသတြီထီၣ်ဝဲဒၣ် ဟိၤစဲနၤ, ဟိၤစဲနၤ, လၢတၢ်အုၣ်က့ၤခီၣ်က့ၤအဝဲသ့ၣ်အဂီၢ်. အဃိသတးဒီး ပမ့ၢ်ကွၢ်က့ၤ စိၤဆၢကတီၢ်ဖဲန့ၣ်န့ၣ် ပှၤကမျၢၢ်သ့ၣ်တဖၣ်အတၢ်ကွၢ်ဆၢၣ်မဲာ် လိၣ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤလၢအဝဲသ့ၣ်တဖၣ်အဂီၢ်, ခီဖျိလၢတၢ်အိၣ်အသးတၢ်မၤအသး ထံကီၢ်အတၢ်အိၣ်အသးအပူၤ, အဝဲသ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤ နီၢ်နီၢ် လၢကဒိးန့ၢ်ဘၣ်ဝဲဒၣ်. ပှၤကမျၢၢ်လၢအကိးသတြီဝဲဒၣ် ဟိၤစဲနၤ ဟိၤစဲနၤဝဲအံၤန့ၣ် လၢခံကိးသတြီထီၣ်က့ၤဝဲဒၣ် ပျၢ်ထီၣ်လၢထူၣ်စုညါအလိၤ, ပျၢ်ထီၣ်လၢထူၣ်စုညါအလိၤ. မ့ၢ်ပှၤသ့ၣ်တဖၣ်လၢအပျၢ်ထီၣ်ဝဲဒၣ်ခရံာ်လၢထူၣ်စုညါအလိၤလၢအဝဲသ့ၣ်တဖၣ် အတၢ်ဖံးတၢ်မၤလၢ မၤဆၢက့ၤဝဲဒၣ်စီၤပၤတဂၤ လၢအတၢ်ဟဲနုာ်လီၤဝဲဒၣ်ဆူ ဝ့ၢ်ယရူၤၡလ့ၣ်အပူၤန့ၣ်လီၤ. အဃိသတးဒီးလၢတၢ်အံၤအဃိန့ၣ် စီၤပၤဒ်အမ့ၢ်စီၤပၤတဖၣ်အစီၤပၤ, ကစၢ်တဖၣ်အကစၢ်တဂၤအံၤန့ၣ် မ့ၢ်ပဝဲသ့ၣ်တဖၣ် ပကမၤဘၣ်အီၤဒ်လဲၣ်. ပကမၤဆၢက့ၤအီၤဒ်လဲၣ်. လံာ်တၢ်သးခုကစီၣ်တဘ့ၣ်လၢအမ့ၢ်ဝဲဒၣ်လံာ်မးသဲတခီန့ၣ်ပာ်ဖျါထီၣ်ဝဲဒၣ် ကစၢ်ခရံာ် တၢ်အုၣ်က့ၤခီၣ်က့ၤကစၢ် ဒ်အမ့ၢ်စီၤပၤတဂၤ လၢအဟဲဒီးမၤလၢပှဲၤဝဲဒၣ် ဝံအတၢ်စံးပာ်လၢအမ့ၢ်ဝဲဒၣ် မ့ၤၡံယၤကစၢ် လၢပှၤအါဂၤကွၢ်လၢ်ဝဲတဂၤ လၢအဝဲဒၣ်အတၢ်ဟဲဝဲဒၣ်ဆူဝ့ၢ်ယရူၤၡလ့ၣ်အပူၤဒ်စီၤပၤတဂၤအသိးလီၤ. အဃိသတးဒီးပကထံၣ်ဘၣ် ကစၢ်သးဘိယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ပာ်ဖျါထီၣ်အသးဒ်အမ့ၢ်စီၤပၤတဂၤအသိး, ဒ်သိးဒီးပှၤကသ့ၣ်ညါအီၤ, ပှၤကထံၣ်အီၤ, ပှၤကနာ်န့ၢ်အီၤ, လၢအဝဲဒၣ်အတၢ်ဖံးတၢ်မၤလၢ လီၣ်ဖျါထီၣ်အသးဒ်စီၤပၤအသိးအံၤ, လၢအဝဲဒၣ်အတၢ်အိၣ်မူပူၤန့ၣ် ပကထံၣ်ဘၣ် တကတီၢ်ဘၣ်တကတီၢ်န့ၣ်လီၤ. အဃိသတးဒီးပကမၤလိသကိး ဘၣ်ထွဲဒၣ်ဒီးကစၢ်ခရံာ်အနီၢ်ကစၢ်ဒၣ်ဝဲ အတၢ်ပာ်ဖျါထီၣ်အသးဒ်စီၤပၤ, ဒီးလၢမ့ၢ်အတၢ်မ့ၢ်စီၤပၤအံၤန့ၣ် ပဝဲသ့ၣ်တဖၣ်တခီန့ၣ် ပကမၤက့ၤတၢ်လၢအဝဲဒၣ် မ့ၢ်မနုၤလဲၣ်, ပကမၤအီၤဒ်လဲၣ် လၢပဝဲသ့ၣ်တဖၣ် လၢပတၢ်အိၣ်မူပူၤန့ၣ်လီၤ. တၢ်တမံၤ, ကစၢ်ခရံာ်ဟဲအိၣ်ဖျဲၣ်ထီၣ်ဒ်သိးဒီးကကဲထီၣ်ဝဲဒၣ်စီၤပၤ, ကစၢ်ခရံာ်ဟဲအိၣ်ဖျဲၣ်ထီၣ်ဝဲ ဒ်သိးဒီးကကဲထီၣ်ဝဲဒၣ်စီၤပၤ. လံာ်မးသဲအဆၢဒိၣ် 2 အဆၢဖိ 2 န့ၣ်စံးဝဲဒၣ်, ဒီးစံးဝဲဒၣ်, ပှၤအိၣ်ဖျဲၣ်ယူဒၤအစီၤပၤန့ၣ် မ့ၢ်အအိၣ်ဖဲလဲၣ်. အဂ့ၢ်ဒ်အံၤ, ပထံၣ်ဘၣ်အဆၣ်တဖျၢၣ်လၢမုၢ်ထီၣ်န့ၣ်ဒီး ပဟဲဘူၣ်ထီၣ်ဘါထီၣ်အီၤလီၤ. ပှၤမၤကူးလၢမုၢ်ထီၣ်တဖၣ်န့ၣ် ဟဲဃုထံၣ်န့ၢ်ဝဲဒၣ် ဖိသၣ်လၢအလီၤလိၢ်လီၤလးတဂၤ, ပှၤအိၣ်ဖျဲၣ်ယူဒၤအစီၤပၤတဂၤ, ပှၤမၤကူးသ့ၣ်တဖၣ်ဟဲ ဒီးဘူၣ်ထီၣ်ဘါထီၣ်အီၤ, ကစၢ်သးဘိယ့ၣ်ၡူးခရံာ်ဘၣ်တၢ်ပာ်ပနီၣ်အီၤဒ်အမ့ၢ်စီၤပၤတဂၤ, လၢဖိသၣ်ဆံးအဆၢကတီၢ်, ခီဖျိလၢပှၤမၤကူးလၢမုၢ်ထီၣ်တဖၣ်, ဒီးဘၣ်တၢ်တူၢ်လိာ်ဒီးမၤဆၢအီၤဒ်စီၤပၤတဂၤအသိး, ဘၣ်ဆၣ်ဒီး စီၤပၤဟ့ရိာ်တခီန့ၣ် ထံၣ်အီၤဒ်အမ့ၢ် ပှၤလၢကဟဲဂုာ်ဟံးန့ၢ်အလီၢ်အလၤ, ဒီးကုၢ်အၢဝဲဒ်သိးဒီးကစၢ်ခရံာ်ကဘၣ်တၢ်မၤသံအီၤန့ၣ်လီၤ. အဃိသတးဒီး လၢတၢ်မၤဆၢက့ၤကစၢ်ခရံာ်လၢအမ့ၢ်စီၤပၤတဂၤအံၤန့ၣ်, စီၤပၤဟ့ရိာ်တခီအံၤန့ၣ် ပကထံၣ်ဘၣ်လၢ ဆၢကုၢ်အၢအီၤဒီးမၤသံအီၤ. လံာ်မးသဲအဆၢဒိၣ် 2 အဆၢဖိ 13 ဝဲန့ၣ်စံးဝဲဒၣ်, ဒီးတုၤပှၤတဖၣ်န့ၣ်က့ၤက့ၤဝဲဒီး ကွၢ်ကွၢ်, အကစၢ်အကလုၢ်တဖၣ် လီၣ်ဖျါထီၣ်အသးလၢစီၤယိၤသးအမဲာ်ညါ လၢတၢ်မံမီၢ်အပူၤဒီးစံးဝဲဒၣ်, ဂဲၤဆၢထၢၣ်ဟံးန့ၢ်ဖိသၣ်ဒီးအမိၢ်, ဒီးဃ့ၢ်ထီၣ်ဆူအဲၤကူပတူး, ဒီးအိၣ်ဖဲန့ၣ်တုၤယစံးဘၣ်နၤတက့ၢ်. အဂ့ၢ်ဒ်အံၤ, စီၤဟ့ရိာ်ကဃုဖိသၣ်န့ၣ် ဒ်သိးဒီးကမၤသံအီၤလီၤ. ကစၢ်ခရံာ်ဒ်အမ့ၢ်စီၤပၤတဂၤအသိး, ဘၣ်တၢ်ကုၢ်မၤသံအီၤ, ပှၤကူပှၤကညီ, ကစၢ်ခရံာ်လီၣ်ဖျါထီၣ်အသး ဒ်အမ့ၢ်စီၤပၤတဂၤအသိး, ပှၤမၤကူးဖိသ့ၣ်တဖၣ်စ့ၢ်ကီးန့ၣ် သ့ၣ်ညါဝဲ ဒ်အမ့ၢ်စီၤပၤတဂၤအသိး, ဘၣ်ဆၣ်ဒီး စီၤပၤဟ့ရိာ်တခီန့ၣ် ထံၣ်ဝဲဒၣ်ဒ်သိးဒီးပှၤလၢကဟဲဂုာ်ဟံးန့ၢ်အလီၢ်အလၤ, ဒီးကုၢ်အၢဝဲဒီးတုၤဒၣ်လဲာ် ကဘၣ်တၢ်မၤသံအီၤဝဲဒၣ်အဂီၢ်စ့ၢ်ကီးန့ၣ်လီၤ. တၢ်ဂ့ၢ်ခံမံၤတမံၤ, ကစၢ်ခရံာ်ဒိးဖှူအသး ဒ်သိးဒီးကကဲထီၣ်ဝဲဒၣ်စီၤပၤ, ပကစၢ်သးဘိယ့ၣ်ၡူးခရံာ် ဒိးဖှူအသး ဒ်သိးဒီးကကဲထီၣ်ဝဲဒၣ်စီၤပၤ. လံာ်မးသဲအဆၢဒိၣ် 3 အဆၢဖိ 16 န့ၣ်တဲဝဲဒၣ်, ဒီးယ့ၣ်ၡူးဒိးဘျၢအသးဝံၤဒီးလဲၤထီၣ်တကီၢ်ခါလၢထံကျါဒီးကွၢ်ကွၢ်, မူခိၣ်အိးထီၣ်အသးလၢအဂီၢ်, ဒီးထံၣ်ယွၤအသးယူာ်ထီၣ်ယူာ်လီၤဒ်ထိၣ်လွံၢ်အသိး, ဒီးဟဲလီၤလၢအလိၤန့ၣ်လီၤ. ဒီးကွၢ်ကွၢ်, တၢ်ကလုၢ်သီၣ်လီၤလၢမူခိၣ်ဒီးစံးဝဲဒၣ်, အဝဲတဂၤအံၤမ့ၢ်ယဖိခွါလၢယအဲၣ်, ဒီးဘၣ်ယသးလၢအီၤလီၤ. ကစၢ်ခရံာ်ဒ်သိးဒီးကကဲထီၣ်ဝဲဒၣ်စီၤပၤတဂၤအဂီၢ်အံၤန့ၣ်, အပၢ်လၢအမ့ၢ်ယွၤတဂၤအံၤန့ၣ်, ပမ့ၢ်ဘၣ်တဲန့ၣ် ဖှူအီၤလၢသးမုၢ်စီဆှံ ကလၢပှဲၤဝဲဒၣ်လၢအပူၤ, ဒ်သိးဒီးကအိၣ်ဝဲဒၣ်ဒီးတၢ်စိတၢ်ကမီၤလၢ ပၢ်ယွၤအလၤကပီၤအပူၤအဂီၢ်န့ၣ်, ဘၣ်တၢ်ဖှူအီၤဝဲဒၣ်လၢသးမုၢ်စီဆှံ တကးဒံးဘၣ် အပၢ်အကလုၢ်သီၣ်ထီၣ်ဝဲဒၣ်လၢမူခိၣ်, မ့ၢ်ယဖိခွါလၢယအဲၣ်ဒီးဘၣ်ယသးလၢအီၤလီၤ. ကစၢ်သးဘိယ့ၣ်ၡူးခရံာ် စီၤပၤအလီၢ်အလၤန့ၣ် တမ့ၢ်လၢအပၢ်အတီၣ်ထီၣ်အသးလၢအနီၢ်ကစၢ်ဒၣ်ဝဲဘၣ်. မုၢ်မဆါနၣ်ရံၣ်ညါအံၤန့ၣ် ပထံၣ်ဘၣ်ဝဲဒၣ် ဘုရင်ယူသ့ၣ်တဖၣ်အိၣ်ဝဲဒၣ် လၢအဝဲသ့ၣ်တဖၣ်အတၢ်အိၣ်မူ, ဂုာ်ကျဲးစၢးဒီး ဟံးန့ၢ်ဝဲဒၣ်တၢ်လီၢ်တၢ်လၤ, ဂုာ်ကျဲးစၢးဒီးဒုးအိၣ်ထီၣ်ဝဲဒၣ် အတၢ်ပနီၣ်သ့ၣ်တဖၣ် လၢအဝဲသ့ၣ်တဖၣ်အတၢ်အိၣ်မူအိၣ်ဂဲၤအပူၤ, ဘၣ်ဆၣ်ဒီးကစၢ်ခရံာ်လၢအမ့ၢ်ဝဲဒၣ်စီၤပၤတဂၤအံၤန့ၣ် အပၢ် လၢအမ့ၢ်ယွၤတဂၤအံၤ အာမခံအီၤလၢလၢပှဲၤပှဲၤ လၢကမ့ၢ်ဝဲဒၣ်စီၤပၤ. အဃိသတးဒီးသးမုၢ်စီဆှံယူၢ်လီၤဒ်ထိၣ်လွံၢ် ပာ်ဖျါထီၣ်ဝဲဒၣ်ကစၢ်ခရံာ်လၢပှဲၤဒီးတၢ်စိတၢ်ကမီၤ, ဒ်စီၤပၤတဂၤအသိးလၢ တၢ်ပၢဝဲဒၣ်ဘီမုၢ်, ယွၤအဘီမုၢ်အဂီၢ်အံၤန့ၣ် လၢပှဲၤဝဲဒၣ်ဒီးတၢ်စိတၢ်ကမီၤ လၢအပၢ်အဃိ, လၢအပၢ်ဟ့ၣ်လီၤအီၤသးမုၢ်စီဆှံအဃိ, လၢပှဲၤဝဲဒၣ်ဒီးတၢ်စိတၢ်ကမီၤ. ဒ်န့ၣ်အသိးတၢ်ကလုၢ်သီၣ်လီၤလၢမူခိၣ်အံၤ မ့ၢ်ယွၤအပၢ်ကစၢ်အကလုၢ်လၢအပာ်ဖျါထီၣ်ဝဲဒၣ် ယွၤလၢအမ့ၢ်အပၢ် အတၢ်အဲၣ်ဒီးအတၢ်ဘၣ်အသးလၢ စီၤပၤတဂၤအံၤ, ဒ်သိးဒီးကဖံးကဖီၣ်ကမၤဝဲဒၣ်တၢ်အဂီၢ်, အပၢ်ဘၣ်အသး, ယွၤဘၣ်အသးလၢအဝဲဒၣ် ကကဲဝဲဒၣ်စီၤပၤ လၢအတၢ်မ့ၢ်တၢ်အပူၤအံၤန့ၣ်လီၤ. ပကထံၣ်ဘၣ်ကစၢ်သးဘိယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ, ဒ်သိးဒီးကကဲထီၣ်ဝဲဒၣ်စီၤပၤတဂၤအဂီၢ်န့ၣ် ဘၣ်တၢ်ဒိးဖုအီၤလၢအပၢ်လၢအမ့ၢ်ဝဲဒၣ် ယွၤလၢအဝဲဒၣ် အတၢ်ကဲစီၤပၤအပူၤန့ၣ်လီၤ. တၢ်ဂ့ၢ်သၢမံၤတမံၤ, ကစၢ်ခရံာ်ပာ်ဖျါတၢ်သိၣ်တၢ်ဘျၢတဖၣ်ဒီးတၢ်ရဲၣ်တၢ်ကျဲၤဘၣ်ဃးဒီး အဘီအမုၢ်ဖဲတၢ်ကစီၣ်လၢတၢ်လုၢ်ဒီခိၣ်အံၤန့ၣ်လီၤ. ကစၢ်ခရံာ်ပာ်ဖျါတၢ်သိၣ်တၢ်ဘျၢတဖၣ် ဒီးတၢ်ရဲၣ်တၢ်ကျဲၤဘၣ်ဃးဒီးအဘီအမုၢ်ဖဲတၢ်ကစီၣ်လၢတၢ်လုၢ်ဒီခိၣ်အံၤန့ၣ်လီၤ. ပကထံၣ်ဘၣ်ဘီမုၢ်တဘီမုၢ်ဒီးတဘီမုၢ်န့ၣ် အိၣ်ဝဲဒၣ်ဒီးအတၢ်သိၣ်တၢ်သီ တၢ်လၢထံဖိကီၢ်ဖိကဘၣ်လူၤပိာ်ထွဲမၤထွဲဝဲသ့ၣ်တဖၣ် အိၣ်ဝဲဒၣ်. မ့ၢ်လူၤပိာ်ထွဲဝဲဒၣ်န့ၣ် တၢ်ဘျုးတၢ်ဖှိၣ်လၢအဝဲသ့ၣ်တဖၣ်အဂီၢ်အိၣ်အသိး, မ့ၢ်တလူၤပိာ်ထွဲဝဲဒၣ်န့ၣ် တၢ်စံၣ်ညီၣ်လၢအဝဲသ့ၣ်တဖၣ်အဂီၢ်န့ၣ်အိၣ်ဝဲဒၣ်. ဘၣ်ဆၣ်ဒီးမုၢ်မဆါနၣ်ရံၣ်ညါအံၤ တၢ်မၤအသးသ့ၣ်တဖၣ်အံၤန့ၣ် တမ့ၢ်လၢတၢ်အဲၣ်ဘၣ်ထံဖိကီၢ်ဖိသ့ၣ်တဖၣ်ဘၣ်. တမ့ၢ်လၢတၢ်သူၣ်အိၣ်သးအိၣ်ဘၣ်ထံဖိကီၢ်ဖိသ့ၣ်တဖၣ်ဘၣ်. တမ့ၢ်လၢထံဖိကီၢ်ဖိသ့ၣ်တဖၣ်ကဂ့ၤထီၣ်အဂီၢ် တၢ်သိၣ်တၢ်ဘျၢသ့ၣ်တဖၣ် ဘၣ်တၢ်ပာ်ပနီၣ်သ့ၣ်အီၤဘၣ်. အဃိသတးဒီးတၢ်ဝဲဒ်န့ၣ် လီၤဆီဝဲဒၣ်ဒီးယွၤအဘီအမုၢ်, ယွၤအဘီအမုၢ်လၢကဘၣ်တၢ်ပၢဝဲဒၣ်လၢကစၢ်သးဘိယ့ၣ်ၡူးခရံာ်န့ၣ် အိၣ်ဝဲဒၣ်ဒီးအတၢ်သိၣ်တၢ်ဘျၢသ့ၣ်တဖၣ် လၢတၢ်လၢကဘၣ်ပိာ်ထွဲမၤထွဲဝဲ ဒ်ဘီမုၢ်ဖိအသိး, ပှၤလၢအဘၣ်ထွဲဝဲဒၣ်ဒီးယွၤအဘီဖိမုၢ်ဖိအသိး အိၣ်ဝဲဒၣ်. ပကထံၣ်ဘၣ်ဖဲလံာ်မးသဲအဆၢဒိၣ် 5 တုၤလၢအဆၢဒိၣ် 7 န့ၣ် အိၣ်ဒီးတၢ်ဂ့ၢ်တဖၣ်လၢအဘၣ်ထွဲဝဲဒၣ်ဒီး မူခိၣ်အဘီဖိမုၢ်ဖိ ပှၤတဖၣ်လၢအပိာ်မ့ၤၡံယၤအခံအသကဲးပဝး အမူအဒါတဖၣ်, တၢ်ခွဲးတၢ်ယာ်တဖၣ်, ဒီးတၢ်လီၢ်လၢအဘၣ်လဲၤတုၤဃီၤဝဲ တၢ်သ့ၣ်တဖၣ်အံၤန့ၣ် ပာ်ဖျါထီၣ်ဝဲဒၣ် လၢ ဘီမုၢ်အပူၤလၢဘီမုၢ်ဖိသ့ၣ်တဖၣ် ကဘၣ်အိၣ်မူဝဲဒၣ်အဂီၢ်န့ၣ်လီၤ. တၢ်သိၣ်တၢ်သီလၢအဘၣ်ထွဲဝဲဒၣ်ဒီးတၢ်ဆိၣ်ဂ့ၤနီၢ်နီၢ်, တၢ်သိၣ်တၢ်သီလၢအဘၣ်ထွဲဝဲဒၣ်ဒီးအံသၣ်ဒီးတၢ်ကပီၤ, တၢ်သိၣ်တၢ်သီလၢအဘၣ်ထွဲဝဲဒၣ်ဒီးတၢ်သိၣ်တၢ်သီဒ်ခရံာ်ဖိအသိး, တၢ်သိၣ်တၢ်သီ ဘၣ်ထွဲဝဲဒၣ်ဒီးတၢ်သူၣ်ဒိၣ်သးဖျိး, တၢ်သိၣ်လီၤသီလီၤဘၣ်ဃးဒီးတၢ်အဲၣ်ဘၢမါအဲၣ်ဘၢဝၤ, တၢ်သိၣ်လီၤသီလီၤဘၣ်ထွဲဒီးတၢ်ပာ်မၤမါ, တၢ်ဆိၣ်လီၤပသး, တၢ်မၤကၢ်တၢ်, ပတၢ်အဲၣ်ပဒုၣ်ပဒါ, တၢ်သးကညီၤတၢ်, တၢ်ထုကဖၣ်, တၢ်ဒုၣ်တၢ်အီၣ်, တၢ်ထူးတၢ်တီၤလၢမူခိၣ်, နီၢ်ခိအတၢ်လၤကပီၤ, ကစၢ်ယွၤဒီးကျိၣ်စ့, တၢ်စံၣ်ညီၣ်ပှၤဂၤ, ဃ့ဃုဒီးဒိတကျိာ်, ကျဲးစၢးလၢအအံၣ် သ့ၣ်ဒီးအတၤသၣ်, ပှၤဘှီထီၣ်ဟံၣ်ခံဂၤ, တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်သိၣ်လီၤသီလီၤလၢဘၣ်တၢ်ပာ်ပနီၣ်အီၤ, ဒ်ဘီမုၢ်တဘီမုၢ်အသိးအံၤန့ၣ် ဘီမုၢ်ဖိသ့ၣ်တဖၣ်န့ၣ် ကဘၣ်အိၣ်မူဝဲဒၣ်တၢ်အိၣ်မူလၢအထီၣ်ဘးဒ် ဘီမုၢ်တဘီမုၢ်အံၤ အတၢ်ပာ်ပနီၣ်အသိးန့ၣ်လီၤ. အဃိသတးဒီး ပကစၢ်သးဘိယ့ၣ်ၡူးခရံာ် အိၣ်ဝဲဒၣ်ဒီးအတၢ်သိၣ်တၢ်ဘျၢ ဒ်စီၤပၤတဂၤအသိး လၢအဖိမုၣ်ဖိခွါ ဘီဖိမုၣ်ဖိသ့ၣ်တဖၣ်အဂီၢ် လၢပကဘၣ်ပိာ်ထွဲအီၤစ့ၢ်ကီးန့ၣ်လီၤ. တၢ်ဂ့ၢ်လွံၢ်မံၤတမံၤ, ကစၢ်ခရံာ်ဒုးနဲၣ်ဝဲဒၣ်အတၢ်မ့ၢ်စီၤပၤခီဖျိလၢပာ်ဖျါထီၣ်ဝဲဒၣ် အတၢ်စိတၢ်ကမီၤလၢတၢ်လီၢ်အါတီၤလီၤ. ပကစၢ်သးဘိယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ပာ်ဖျါထီၣ်ဝဲဒၣ်အတၢ်စိတၢ်ကမီၤလၢတၢ်လီၢ်အါတီၤ ဒ်အမ့ၢ်စီၤပၤတဂၤအသိးန့ၣ်လီၤ. ကစၢ်ခရံာ်ဒုးနဲၣ်ဝဲဒၣ်အတၢ်မ့ၢ်စီၤပၤလၢအိၣ်ပှဲၤဒီးတၢ်စိတၢ်ကမီၤလၢ အတၢ်ဘၣ်တ့အဖီခိၣ်အံၤန့ၣ်လီၤ. ကလံၤမုၢ်လၢအဆူၣ် ဒိကနၣ်အကလုၢ် ဒီးပီၣ်လဲၣ်အလပီဒၣ်လဲာ်န့ၣ် အၢၣ်လီၤတူၢ်လိာ်ဝဲဒၣ်အတၢ်ဘၣ်အသးန့ၣ်လီၤ. ဒ်န့ၣ်အသိး ကစၢ်ခရံာ်ဒုးနဲၣ်ဝဲဒၣ်အတၢ်မ့ၢ်စီၤပၤလၢအိၣ်ပှဲၤဒီးတၢ်စိတၢ်ကမီၤလၢ တၢ်ဆူးတၢ်ဆါတဖၣ်အဖီခိၣ်, ခီဖျိလၢအတၢ်ကတိၤ ဒီးအတၢ်ထိးဘၣ်အံၤန့ၣ် မၤဘျါက့ၤ အိၣ်ထီၣ်ဝဲလၢပှၤလၢအတူၢ်ဘၣ်တၢ်တဂၤအဂီၢ်န့ၣ်လီၤ. တၢ်ဘူၣ်တၢ်ဘါလၢတၢ်ဆူးတၢ်ဆါအံၤအဂီၢ်န့ၣ် မၤဘျါက့ၤဝဲဒၣ်ဒ်စီၤပၤတဂၤအသိး လၢအိၣ်ဝဲဒၣ်ဒီးအတၢ်စိတၢ်ကမီၤအံၤန့ၣ်လီၤ. ကစၢ်ခရံာ်ဒုးနဲၣ်ဝဲဒၣ်အတၢ်မ့ၢ်စီၤပၤလၢအိၣ်ပှဲၤဒီးတၢ်စိတၢ်ကမီၤလၢ ဟီၣ်ခိၣ်လၢအပှဲၤဒီးတၢ်အၢတၢ်သီအဖီခိၣ်, အဝဲမ့ၢ်စီၤပၤလၢထီဒါဒီးမၤနၢၤဝဲဒၣ်မုၣ်ကီၤလံၢ် တၢ်လ့ပစီ, အိၣ်ဒီးတၢ်စိတၢ်ကမီၤလၢတၢ်မၤနၢၤတၢ်အၢတၢ်သီ, ဟီထီၣ်ကွံာ်ဝဲဒၣ်တၢ်နါလၢအအိၣ်လၢပှၤအပူၤဒီးမၤနၢၤဝဲဒၣ်န့ၣ်လီၤ. ကစၢ်ခရံာ်ဒုးနဲၣ်ဝဲဒၣ်အတၢ်မ့ၢ်စီၤပၤလၢအိၣ်ဒီးတၢ်စိတၢ်ကမီၤလၢ တၢ်သံလၢအမ့ၢ်ဝဲဒၣ်မုၣ်ကီၤလံၢ်အစုကဝဲၤအဖီခိၣ်ဒၣ်လဲာ်န့ၣ်လီၤ. မၤကူးအဆၢဒိၣ် 5 အဆၢဖိ 35 တုၤလၢ 43 န့ၣ် ကစၢ်ခရံာ်မၤမူထီၣ်က့ၤဝဲဒၣ် ဘူၣ်ဘျီၣ်အခိၣ်တဂၤအဖိမုၣ်န့ၣ်လီၤ. လူၤကၣ်အဆၢဒိၣ် 7 အဆၢဖိ 11 တုၤလၢ 17 န့ၣ် ကစၢ်ခရံာ်မၤမူထီၣ်က့ၤဝဲဒၣ် မုၣ်ကမဲတဂၤအဖိခွါန့ၣ်လီၤ. ယိၤဟၣ်အဆၢဒိၣ် 11 အဆၢဖိ 38 တုၤလၢ 44 န့ၣ် ကစၢ်ခရံာ်မၤမူထီၣ်က့ၤဝဲဒၣ်စီၤလါစရူး လၢအသံတ့ၢ်ဝဲ 4 သီတဂၤန့ၣ်လီၤ. ဒ်န့ၣ်အသိးလၢခံန့ၣ် ပကထံၣ်ဘၣ်ဝဲဒၣ်ပကစၢ်သးဘိယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဒုးနဲၣ်ဝဲဒၣ်အတၢ်မ့ၢ်စီၤပၤတဂၤလၢ အမၤနၢၤကွံာ်ဝဲဒၣ်တၢ်သံ, ဒီးအိၣ်ဖျါထီၣ်ဒ်စီၤပၤတဂၤလၢအမၤနၢၤကွံာ်ဝဲဒၣ် တၢ်သံလၢအမ့ၢ်ဝဲဒၣ်မုၣ်ကီၤလံၢ်အစုကဝဲၤဒီး မ့ၢ်စီၤပၤထဲတဂၤလၢအဟ့ၣ်ပှဲၤပှၤဟီၣ်ခိၣ်ဖိသ့ၣ်တဖၣ်လၢတၢ်မူသ့န့ၣ်လီၤ. ယိၤဟၣ်အဆၢဒိၣ် 3 အဆၢဖိ 16 စံးဝဲဒၣ်, ပှၤလၢအစူၢ်က့ၤနာ်က့ၤယၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ယိၤဟၣ်အဆၢဒိၣ် 11, အဆၢဖိ 25 တုၤလၢ 26 န့ၣ် စံးဝဲဒၣ်, ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူဝဲလီၤ. ဒီးကယဲၢ်ပှၤလၢအမူဝဲဒီးစူၢ်က့ၤနာ်က့ၤယၤတဂၤလၢ်လၢ်န့ၣ် တသံဘၣ်ဝဲနီတခီၣ်ဘၣ်. အဃိသတးဒီးကစၢ်ခရံာ်ဒ်အမ့ၢ်စီၤပၤတဂၤအသိးန့ၣ် အိၣ်ဝဲဒၣ်ဒီးတၢ်စိတၢ်ကမီၤလၢအတၢ်ဘၣ်တ့သ့ၣ်တဖၣ်အဖီခိၣ်, အိၣ်ဝဲဒၣ်ဒီးတၢ်စိတၢ်ကမီၤလၢတၢ်ဆူးတၢ်ဆါလၢ ပှၤဘၣ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်, တုၤဒၣ်လဲာ်အိၣ်ဝဲဒၣ်ဒီးတၢ်စိတၢ်ကမီၤလၢတၢ်သံ တုၤဒၣ်လဲာ်မၤမူထီၣ်က့ၤဝဲဒၣ် ပှၤသံသ့ၣ်တဖၣ်, အနီၢ်ကစၢ်ဒၣ်ဝဲစ့ၢ်ကီး 3 သီဝံၤဒီးန့ၣ် ဂဲၤဆၢထၢၣ်သမူထီၣ်က့ၤ, မ့ၢ်ကစၢ်တဂၤလၢ အပှဲၤဒီးတၢ်စိတၢ်ကမီၤလၢတၢ်ခဲလၢာ်အပူၤ, ဒ်အမ့ၢ်စီၤပၤတဂၤအသိးန့ၣ်လီၤ. တၢ်ဂ့ၢ်ယဲၢ်မံၤတမံၤ, ကစၢ်ခရံာ်သံဒ်စီၤပၤတဂၤအသိး, ကစၢ်သးဘိယ့ၣ်ၡူးခရံာ်သံဒ်စီၤပၤတဂၤအသိးန့ၣ်လီၤ. လၢတၢ်ဒုၣ်ဒွဲၣ်အပူၤ, လၢတၢ်သူၣ်အၢသးသီအပူၤ, ဒီးလၢတၢ်တအိၣ်ဒီးတၢ်သးကညီၤအပူၤန့ၣ်, ပှၤရိမ့ၤဖိသုးဖိတဖၣ်အံၤန့ၣ် တီၢ်အီၤ, ထ့ခိၣ်သလုးလၢတၢ်ဆူၣ်, ဒီးဒုးကၢၢ်ထီၣ်အီၤ, ဒီးဒုးသိထီၣ်အီၤလၢဆ့လုၢ်တကူာ်, ဒီးစံးဝဲဒၣ်, ပှၤယူဒၤဖိအစီၤပၤ. ပကထံၣ်ဘၣ်ဖဲယိၤဟၣ်အဆၢဒိၣ် 19 အဆၢဖိ 3, ဒ်န့ၣ်အသိးစီၤပံလးစ့ၢ်ကီးနဲၣ်ဝဲ, ပှၤလၢကပျၢ်ထီယ့ၣ်ၡူးလၢထူၣ်စုညါအလိၤတဖၣ်, ဒ်သိးဒီးကကွဲးလံာ်ခိၣ်တီဒီးစဲထီၣ်ဝဲဒၣ်လၢထူၣ်စုညါအလိၤအိၣ်ကွဲးအသး, ပှၤနစၤရ့းယ့ၣ်ၡူး, ပှၤယူဒၤဖိအစီၤပၤလီၤ. ပှၤနစၤရ့းဖိယ့ၣ်ၡူး, ပှၤယူဒၤဖိအစီၤပၤလီၤ. ယိၤဟၣ်အဆၢဒိၣ် 19 အဆၢဖိ 19 န့ၣ်လီၤ. ဒ်သိးဒီးကနဲၣ်ဖျါထီၣ်တၢ်ကမၣ်လၢ ဘၣ်တၢ်ပာ်ပနီၣ်အီၤ, တုၤဘၣ်တၢ်မၤသံအီၤအံၤန့ၣ်, မ့ၢ်ဒၣ်လၢစီၤပၤ မံၤလၢအမ့ၢ်ဝဲဒၣ်ပှၤယူဒၤဖိအစီၤပၤအဃိအံၤန့ၣ်လီၤ. အဃိသတးဒီး ပကထံၣ်ဘၣ်ပကစၢ်သးဘိယ့ၣ်ၡူးခရံာ်, ပှၤအယွဲၢ်တဲာ်အီၤအဃိဧါ, မ့တမ့ၢ်ပှၤနံၤဘၣ်ဖးလဲအီၤအပူၤအဃိဧါ, ဒုဒၢန့ၣ် ဘၣ်တၢ်ပာ်ပနီၣ်အီၤဒ်အမ့ၢ်ဝဲဒၣ် ပှၤယူဒၤဖိအစီၤပၤ, ဘၣ်တၢ်ကွဲးလီၤဝဲဒၣ်လီၤ. ဘၣ်ဆၣ်ဒီးအဝဲသ့ၣ်တဖၣ်န့ၣ် တတူၢ်လိာ်ဝဲဒၣ်ဘၣ်. အဝဲသ့ၣ်တဖၣ်န့ၣ် တုၤဒၣ်လဲာ်ပှၤယူဒၤဖိသ့ၣ်တဖၣ်န့ၣ် ဘၣ်တၢ်ကွဲးလီၤဝဲဒၣ်လၢပှၤနၤစၤရ့းဖိယ့ၣ်ၡူး ပှၤယူဒၤဖိအစီၤပၤန့ၣ် လဲၤတဲဝဲဒၣ်စီၤပံလးလၢ အဝဲသ့ၣ်တဖၣ်တဘၣ်သူၣ်ဘၣ်သးဘၣ်. စီၤပံလးတဲဒၣ် ယမၤဝံၤလံ. အဃိသတးဒီး ဘၣ်တၢ်ပာ်ပနီၣ်အီၤဒ်အမ့ၢ်ဝဲဒၣ် စီၤပၤလၢ လံာ်အခိၣ်ကူ လၢဘၣ်တၢ်ကွဲးလီၤအီၤ. ဘၣ်ဆၣ်ဒီးပမ့ၢ်ကွၢ်က့ၤ ပကစၢ်သးဘိယ့ၣ်ၡူးခရံာ်န့ၣ် အနီၢ်ကစၢ်ဒၣ်ဝဲသံဒ်စီၤပၤတဂၤအသိး လၢအဝဲဒၣ်အတၢ်အိၣ်မူအတၢ်ဖံးတၢ်မၤအပူၤန့ၣ်လီၤ. ဘၣ်ဆၣ်ဒီးပမ့ၢ်ကွၢ်က့ၤစီၤပံလး, အဝဲဒၣ်န့ၣ် ပာ်သူၣ်ပာ်သးဒီးသ့ၣ်ညါဝဲဒၣ်လၢ ကစၢ်ခရံာ်မ့ၢ်ဝဲဒၣ်ပှၤယူဒၤဖိအစီၤပၤ, သ့ၣ်ညါဝဲဒၣ်. ဘၣ်ဆၣ်ဒီးတၢ်မ့ၢ်တၢ်တီဖးဒိၣ်ဝဲအံၤန့ၣ် အဝဲဒၣ်န့ၣ် တတဲထီၣ်ဖျဲးဝဲဒၣ်ဘၣ်. အဝဲဒၣ်န့ၣ်သ့ၣ်ညါဝဲဒၣ်, ဘၣ်ဆၣ်ဒီးတတဲထီၣ်ဖျဲးဝဲဒၣ်ဘၣ်. ဘၣ်ဆၣ်ဒီးပကစၢ်သးဘိယ့ၣ်ၡူးခရံာ် သံဝဲဒၣ်ဒ်သိးဒီးစီၤပၤတဂၤအသိး လၢအဝဲဒၣ်အတၢ်အိၣ်မူအပူၤန့ၣ်လီၤ. ဒ်န့ၣ်အသိး တၢ်ဂ့ၢ်ဃုမံၤတမံၤန့ၣ်မ့ၢ်ဝဲဒၣ် ကစၢ်ခရံာ်မၤနၢၤဝဲဒၣ်တၢ်သံဒ်စီၤပၤတဂၤအသိး ကစၢ်ခရံာ်မၤနၢၤဝဲဒၣ်တၢ်သံဒ်စီၤပၤတဂၤအသိး, ပမ့ၢ်ကွၢ်ကစၢ်သးဘိယ့ၣ်ၡူးခရံာ်အတၢ်သံအံၤန့ၣ် ဘၣ်သံဝဲဒၣ်ခီဖျိလၢပှၤအၢပှၤသီတဖၣ်အစု, ခီဖျိလၢတၢ်အၢတၢ်သီအစိကမီၤ မၢန့ၢ်ဆီၣ်ခံပှၤသ့ၣ်တဖၣ်အံၤ, ဘၣ်ဆၣ်မ့ၢ်တၢ်အၢတၢ်သီအတၢ်ဖံးတၢ်မၤနာ်သက့န့ၣ် မ့ၢ်တၢ်ဂ့ၢ်တမံၤလၢအိၣ်အိၣ်ဖျါထီၣ်ဒ်အမ့ၢ်ဝဲဒၣ် ခရံာ်အတၢ်မၤနၢၤဖးဒိၣ်, ကစၢ်သးဘိယ့ၣ်ၡူးခရံာ်အတၢ်မၤနၢၤဖးဒိၣ်, တၢ်မၤနၢၤတၢ်အၢတၢ်သီအစိကမီၤခီဖျိလၢ စီၤပၤတဂၤလၢအလၢဝဲပှဲၤဝဲဒီး တၢ်စိတၢ်ကမီၤ လၢတၢ်အဲၣ်ဒီးတၢ်ဘျုးတၢ်ဖှိၣ်တဂၤအသိး အံၤန့ၣ် ပကထံၣ်ဘၣ်ဝဲဒၣ် ပကစၢ်သးဘိယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ မၤနၢၤဝဲဒၣ်တၢ်သံန့ၣ်လီၤ. တၢ်သံဟံးဃာ်အီၤတန့ၢ်ဘၣ်. ပျုၤပူၤမၤနၢၤမၤဃၣ်အီၤတန့ၢ်ဘၣ်. 1 ကရံၣ်သူး အဆၢဒိၣ် 15 အဆၢဖိ 55, တၢ်သံဧၢ, နစုကဝဲၤအိၣ်ဖဲလဲၣ်. ပျုၤပူၤဧၢ, နတၢ်မၤနၢၤမၤဃၣ်အိၣ်ဖဲလဲၣ်. မ့ၢ်ကစၢ်တဂၤလၢအမၤနၢၤတၢ်သံ, မ့ၢ်စီၤပၤတဂၤလၢသၢသီဝံၤဒီးဂဲၤဆၢထၢၣ်သမူထီၣ်က့ၤ လၢအမၤနၢၤဝဲဒၣ် မုၣ်ကီၤလံၢ်အစုကဝဲၤဖးဒိၣ်လၢအမ့ၢ်ဝဲဒၣ် တၢ်သံအံၤ တကးဒံးဘၣ် ဟ့ၣ်သါပှၤ ဒ်သိးဒီးပကမ့ၢ်ပှၤသ့ၣ်တဖၣ်လၢ အမူဃုာ်ဒီးအီၤ လၢပတၢ်အိၣ်မူ ဒ်ပမ့ၢ်ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အသိးန့ၣ်လီၤ. တၢ်ဂ့ၢ်နွံမံၤတမံၤ ဒီးအကတၢၢ်တမံၤလီၤ. အတၢ်ဂဲၤဆၢထၢၣ်သမူထီၣ်က့ၤအလီၢ်ခံ ပကစၢ်ဟံးန့ၢ်ဝဲဒၣ်စီၤပၤအတၢ်စိတၢ်ကမီၤလၢဟီၣ်ခိၣ်ဒီဘ့ၣ်အဖီခိၣ်လီၤ. ပကစၢ်သးဘိယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်က့ၤဝံၤအလီၢ်ခံန့ၣ် အဝဲဒၣ်န့ၣ်ဟံးန့ၢ်စီၤပၤအတၢ်စိတၢ်ကမီၤလၢဟီၣ်ခိၣ်ဒီဘ့ၣ်အဖီခိၣ်န့ၣ်လီၤ. မးသဲအဆၢဒိၣ် 28 အဆၢဖိ 19 တုၤလၢ 20 န့ၣ်စံးဝဲဒၣ်, ဒီးယ့ၣ်ၡူးဟဲဃီၤဒီးကတိၤတၢ်ဒီးအီၤဒီးစံးဝဲဒၣ်, တၢ်ဟ့ၣ်လီၤလံယၤလၢတၢ်ကယဲၢ်တၢ်စိတၢ်ကမီၤလၢမူခိၣ် ဒီးလၢဟီၣ်ခိၣ်ချၢလီၤ. မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်ဒီးဖိခွါဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤ ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. အၤမ့ၣ်. ကစၢ်ခရံာ်စံးဝဲဒၣ်, တၢ်ဟ့ၣ်လီၤလံယၤလၢကယဲၢ်တၢ်စိတၢ်ကမီၤလၢမူခိၣ်ဒီးလၢဟီၣ်ခိၣ်ချၢလီၤ. အလီၢ်အိၣ်ဝဲဒၣ်လၢပကအၢၣ်လီၤတူၢ်လိာ်, ဒီးမၤဒ်အတၢ်မၢလီၤပှၤ လၢအစိကမီၤအပူၤ, လၢအမ့ၢ်ဝဲဒၣ်တၢ်မၢလီၤဖးဒိၣ်အံၤလၢ လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်. ဒ်ပမ့ၢ်ပှၤစူၢ်က့ၤနာ်က့ၤခရံာ် ပိာ်ကစၢ်အခံ ဒီးစီၤပၤဖးဒိၣ်အဖိတဖၣ်အသိးန့ၣ်, အလီၢ်အိၣ်ဝဲဒၣ်လၢပကတူၢ်လိာ်မၤထွဲ ဒ်စီၤပၤထဲတဂၤလၢအဟဲစိာ်န့ၢ်ပှၤ တၢ်ဃူတၢ်ဖိး, တၢ်တိာ်, တၢ်စိတၢ်ကမီၤဒီး တၢ်အါမးလၢပတၢ်အိၣ်မူအပူၤဒီး ပကပိာ်အခံလၢတၢ်သးတီအပူၤအံၤန့ၣ် မ့ၢ်တၢ်အကါဒိၣ်လၢ ပတၢ်အိၣ်မူအပူၤန့ၣ်လီၤ. အဃိသတးဒီး ကစၢ်သးဘိယ့ၣ်ၡူးခရံာ်အိၣ်ဝဲဒၣ်ဒီးအစိကမီၤလၢတၢ်ခဲလၢာ်အဖီခိၣ်, လၢဟီၣ်ခိၣ်ဒီဘ့ၣ်ညါအဖီခိၣ်, ဒ်န့ၣ်အသိးအဝဲအိၣ်ဝဲဒၣ်ဒီးအတၢ်မၤသ့ၣ်တဖၣ် လၢဟီၣ်ခိၣ်ဒီဘ့ၣ်ညါအံၤ, ဒ်သိးဒီးပှၤကစူၢ်က့ၤနာ်က့ၤအီၤအဂီၢ်, အိၣ်ဝဲဒၣ်ဒီးအတၢ်မၢလီၤပှၤ ဒီးအတၢ်မၤသကိးတၢ်ဒီးပှၤ လၢအဘီအမုၢ်အတၢ်ဖံးတၢ်မၤ ဒ်ပမ့ၢ်ဘီဖိမုၢ်ဖိသ့ၣ်တဖၣ်အသိးန့ၣ်လီၤ. တၢ်ကတိၤလၢခံ ကစၢ်ခရံာ်ဒ်အမ့ၢ်စီၤပၤတဂၤအသိး, ကစၢ်ခရံာ်ပာ်ဖျါထီၣ်အသးတကတီၤဘၣ်တကတီၤဒ်စီၤပၤတဂၤအသိးန့ၣ်, မ့ၢ်ပမၤဘၣ်အီၤ, မ့ၢ်ပမၤဘၣ်စီၤပၤတဂၤအံၤဒ်လဲၣ်. အလီၢ်ဝဲဒၣ်လၢ ပကဘၣ်အိၣ်ဝဲဒၣ်ဒီးတၢ်စံးဘျုး လၢပတမၤဘၣ်အီၤဒ်စီၤပၤဟ့ရိာ်အသိး, ပအိၣ်ဒီးတၢ်သးခု လၢပတမၤဘၣ်အီၤဒ်ရိမ့ၤအသုးဖိတဖၣ်အသိး, ပအိၣ်ဒီးသးအတၢ်ဃူတၢ်ဖိး မ့ၢ်လၢပတမၤကမၣ်ဘၣ်အီၤဒ်စီၤပံလးအသိး, ဒ်န့ၣ်အသိး မ့ၢ်ဒ်သိးဒီးပတမၤဘၣ်အီၤဒ်သိးဒီးကမျၢၢ်သ့ၣ်တဖၣ် လၢပျၢ်ထီအီၤလၢထူၣ်စုညါအလိၤအသိး, ဘၣ်ဆၣ်သနာ်က့န့ၣ် တဘျီတခီၣ်န့ၣ် ပတၢ်အိၣ်မူ ပတၢ်ပာ်သူၣ်ပာ်သး ပတၢ်ဆိကမိၣ်သ့ၣ်တဖၣ်န့ၣ် လီၤဂာ်ဒ်သိးဒီးပှၤသ့ၣ်တဖၣ်အံၤ လၢပမၤအၢဘၣ်ကစၢ်သးဘိယ့ၣ်ၡူးခရံာ် လၢမ့ၢ်ဝဲဒၣ်စီၤပၤ, ပပျၢ်ထီဘၣ်အီၤလၢသ့ၣ်ဖျၢၣ်ထူၣ်စုညါအလိၤ, လၢပတၢ်ကွၢ်ဆၢၣ်မဲာ် လၢတၢ်မၤအသးသ့ၣ်တဖၣ်အပူၤအံၤန့ၣ်လီၤ. ခီဖျိလၢဆၢကတီၢ်နၣ်ရံၣ်ခဲအံၤ တၢ်ကွၢ်ဆၢၣ်မဲာ်တၢ်မၤအသးသ့ၣ်တဖၣ်အပူၤအံၤန့ၣ် တဘျီတခီၣ်န့ၣ် ပတဲဘၣ် စီၤပၤလၢအပၢပှၤတဂၤတမၤတၢ်မနုၤမးအံၤ, စီၤပၤလၢအပၢပှၤတဂၤအံၤတသ့ၣ်ညါမနုၤမးအံၤ, ပပျၢ်ထီဘၣ် စီၤပၤလၢအမ့ၢ်ဝဲဒၣ်ကစၢ်သးဘိယ့ၣ်ၡူးခရံာ်လၢထူၣ်စုညါအလိၤ, လၢပသမၢဘၣ်အီၤ အဃိသတးဒီးတဘျီခီၣ်န့ၣ်စ့ၢ်ကီးန့ၣ် ပအိၣ်ဝဲဒၣ်ဒီးတၢ်သံကွၢ်, ဒ်သိးဒီးစီၤလါစရူးအဒီပုၢ်ဝဲၢ်မုၣ် တဲဝဲဒၣ်, နမံအိၣ်ဒီးပှၤန့ၣ် တမ့ၢ်လၢအဒီပုၢ်ဝဲၢ်ခွါဝဲအံၤကသံဘၣ်. ကစၢ်ခရံာ်နမံအိၣ်ဒီးပှၤန့ၣ် ပဒီပုၢ်ဝဲၢ်တခွါတဂၤအံၤတမ့ၢ်လၢကသံဘၣ်. တၢ်ကွၢ်ဆၢၣ်မဲာ်အပူၤန့ၣ် ကစၢ်ခရံာ်မံအိၣ်ဒီးပှၤန့ၣ် တမ့ၢ်လၢပကကွၢ်ဆၢၣ်မဲာ်ဘၣ်တၢ်ဒ်အံၤဘၣ်. ကစၢ်ယွၤမံအိၣ်ဒီးပှၤန့ၣ် တမ့ၢ်လၢပကဘၣ်လဲၤခီဖျိတၢ်ဒ်အံၤဘၣ်. တၢ်သံကွၢ်သ့ၣ်တဖၣ်အံၤန့ၣ်အိၣ်ထီၣ်ဝဲဒၣ် ဒ်စီၤလါစရူးအဒီပုၢ်ဝဲၢ်သ့ၣ်တဖၣ်အသိး, ဘၣ်ဆၣ်ဒီး စီၤလါစရူးသံဝံၤလွံၢ်သီ, နၢအုၣ်လံ ပမ့ၢ်ဘၣ်တဲန့ၣ် အိၣ်လၢသွၣ်ခိၣ်အပူၤလံ. ဘၣ်ဆၣ်ဒီးကစၢ်ခရံာ်မၤမူထီၣ်က့ၤအီၤ, ကစၢ်ခရံာ်အတၢ်ဆၢကတီၢ်အိၣ်ဝဲ လၢကမၤဝဲဒၣ်အဂီၢ် အဃိသတးဒီးမုၢ်တနံၤ, မုၢ်ကအိၣ်ဝဲတနံၤ, စီၤပၤတဂၤလၢအလၢပှဲၤဒီးတၢ်စိတၢ်ကမီၤ, တၢ်လၤက တၢ်ကပီၤတဂၤန့ၣ် ကဟဲက့ၤဆူ အဖိလၢအနာ်အီၤဒီးအဲၣ်အီၤသ့ၣ်တဖၣ်အအိၣ်န့ၣ်လီၤ. လၢတၢ်န့ၣ်အဃိန့ၣ် တနံၤအံၤန့ၣ် ပကဘၣ်ဒိးန့ၢ်ဝဲဒၣ်ခရံာ် ဒ်စီၤပၤတဂၤအသိး, ဒီးမၤဘၣ်အီၤလၢပသးပူၤဒီးပတၢ်အိၣ်မူအပူၤအလီၢ်အိၣ်ဝဲဒၣ်န့ၣ်လီၤ. ဒ်သိးဒီး ပကဘၣ်ကူၣ်သ့လၢတၢ်ဒိကနၣ်အီၤဒီးဒိကနၣ်အတၢ်သိၣ်လိသီလိ, ဒီးမၤထွဲအတၢ်မၤလိာ်ဒီးအတၢ်မၢလီၤတဖၣ်လီၤ. ကြၢးလၢပနာ်န့ၢ်အီၤ ဒ်တံၤသကိးလၢအဘူးကတၢၢ်ဒီးအလုၢ်ဒိၣ်ပှ့ၤဒိၣ်ကတၢၢ်လၢပတၢ်အိၣ်မူအပူၤ ကစၢ်သးဘိယ့ၣ်ၡူးခရံာ်ဒ်အမ့ၢ်စီၤပၤတဂၤအသိးန့ၣ်, ကြၢးလၢပအိၣ်ဒီးတၢ်နာ်အီၤလီၤတံၢ်လီၤဆဲး, ဒ်တံၤသကိးတဂၤလၢအအိၣ်ဘူးကတၢၢ်ဒီး ပှၤလၢပတၢ်အိၣ်မူအပူၤ, ဒ်န့ၣ်အသိးကြၢးလၢပစူၢ်အီၤ ဒ်ကစၢ်လၢတလိၣ်ပသံကွၢ်အီၤဘၣ်, သူလုပ်လို့ရလား, သူလုပ်နိုင်ရဲ့လား, တလိၣ်ပသံကွၢ်အီၤဘၣ်. ကြၢးလၢပကဘၣ်စူၢ်က့ၤနာ်က့ၤအီၤဒီး တလိၣ်လၢပထိၣ်ဒွးအတၢ်အဲၣ်တၢ်ကွံလၢပဖီခိၣ်ဘၣ်. ဒ်န့ၣ်အသိးကြၢးလၢပပိာ်အခံ, ဒ်အမ့ၢ်ပခိၣ်ပနၢ်တဂၤလၢအဘၣ်ထွဲဒီးယွၤ, ဒီးတမၤကမၣ်တၢ်နီတဘျီအသိးအံၤန့ၣ် အလီၢ်ဝဲဒၣ်လၢ ပကဘၣ်ပိာ်အခံ, လၢတၢ်နာ်အီၤလၢလၢအပှဲၤပှဲၤအပူၤလီၤ. ပသုတဒံဝ့ဒံဝီတဂ့ၤ, ပသုတအိၣ်ဒီးတၢ်သံကွၢ်လၢအဝဲဒၣ်အပူၤတဂ့ၤ, ပသုတအိၣ်ဒီးတၢ်သံကွၢ်လၢအဝဲဒၣ်အတၢ်ဖံးတၢ်မၤအပူၤတဂ့ၤ. အဝဲမ့ၢ်ကစၢ်ထဲတဂၤလၢအဟ့ၣ်ပှၤ သးအတၢ်ဃူတၢ်ဖိး, တၢ်သးခုလၢပသးပူၤ, ဖဲပတူၢ်လိာ်အီၤ, ဒိးန့ၢ်အီၤ ဒီးမၤဘၣ်အီၤဒ်စီၤပၤတဂၤအသိးန့ၣ်, ပတၢ်အိၣ်မူကိးဆၢကိးကတီၢ်အံၤန့ၣ် ပတၢ်အိၣ်မူကျဲကိးဘိဒဲးအပူၤန့ၣ် ပှဲၤဒီးယွၤအတၢ်ဃူတၢ်ဖိး, ယွၤအတၢ်သးခု, ဒီးယွၤအတၢ်ဆိၣ်ဂ့ၤဆိၣ်ဝါန့ၣ်န့ၣ်လီၤ. အဃိသတးဒီး ကစၢ်ခရံာ်ဒ်မ့ၢ်စီၤပၤတဂၤအသိးအံၤန့ၣ် ပကမ့ၢ်ပှၤသ့ၣ်တဖၣ် လၢစူၢ်အီၤနာ်အီၤပိာ်အခံလၢလၢပှဲၤပှဲၤ, ဒီးပသုတမ့ၢ်ပှၤသ့ၣ်တဖၣ်လၢ ပျၢ်ထီဘၣ်ခရံာ်လၢထူၣ်စုညါအလိၤတဂ့ၤအဂီၢ်န့ၣ် မ့ၢ်ဒၣ်တၢ် ဟ့ၣ်ဂံၢ်ဟ့ၣ်ဘါလၢဆၢကတီၢ်နၤခဲအံၤတဆံးတက့ၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤဘၣ်ကလုၢ်ကထါ, ဒီးဆိၣ်ဂ့ၤဘၣ်ပှၤကိးဒံနီၢ်ဂၤဒဲးတက့ၢ်.